စံးဘျုးကစၢ်ယွၤလၢတၢ်ခဲလၢာ်အပူၤလီၤ. ဒီးပစံးဘျုးစ့ၢ်ကီးတၢ်အိၣ်ဖှိၣ်ခိၣ်နၢ်ပှၤဘၣ်မူဘၣ်ဒါတဖၣ် လၢဟ့ၣ်ဆၢဟ့ၣ်ကတီၤဒီးဟ့ၣ်ခွဲးဟ့ၣ်ယာ်ဝဲဒၣ်ပဝဲ လၢတၢ်ခဲလၢာ်အဖီခိၣ်န့ၣ်ဒီး ပစံးဘျုးကစၢ်ယွၤလီၤ. တၢ်အိၣ်ဖှိၣ်ခိၣ်နၢ်အိၣ်ဒီးတၢ်ရဲၣ်တၢ်ကျဲၤဒီးထံၣ်စိဃာ်ဝဲဒၣ်လၢ တၢ်အိၣ်ဖှိၣ်ကဒိၣ်ထီၣ်ထီထီၣ်ဆူမဲာ်ညါ, ဒီးအိၣ်ဒီးတၢ်တိာ်တၢ်ရဲၣ်တၢ်ကျဲၤသ့ၣ်တဖၣ် လၢဆီလီၤပာ်လီၤန့ၢ်ဝဲဒၣ်ပတၢ်အိၣ်ဖှိၣ်တၢ်ရဲၣ်တၢ်ကျဲၤ, ဒီးအိၣ်စ့ၢ်ကီးဒီးပိာ်မုၣ်ကရၢ, အိၣ်စ့ၢ်ကီးဒီးကျဲးစၢးကရၢလၢတၢ်ကမၤသ့ထီၣ်ပသး, ဒီးအိၣ်စ့ၢ်ကီးဒီးတၢ်ရဲၣ်တၢ်ကျဲၤ, ပစံးဘျုးတၢ်အိၣ်ဖှိၣ်ခိၣ်နၢ်လၢမ့ၢ်ထံၣ်စိတၢ်လၢဂ့ၤဒိၣ်မးအဃိသတးန့ၣ်ဒီး တဂီၤညါအံၤန့ၣ်ဒီး ပဘၣ်စံးဘျုးကစၢ်ယွၤဒိၣ်မးလၢကစၢ်ယွၤဟ့ၣ်ပှၤတၢ်ဆၢကတီၢ် တၢ်ခွဲးတၢ်ယာ်ဒီးဟ့ၣ်ဂံၢ်ဟ့ၣ်ဘါဒံးပှၤ ဒုးအိၣ်ဆူၣ်အိၣ်ချ့ဒံးပှၤ, အဃိသတးန့ၣ်ဒီး ကြၢးလၢပဘၣ်စံးဘျုးဒီးမၤလၤကပီၤန့ၣ်လီၤ. ဒီးမဟါကတနွံန့ၣ် ပှၤလၢဖးဖျါထီၣ်တၢ်ရဲၣ်လီၤဒီး ပက့ၤလီၤန့ၣ် အမိၢ်တဆၢန့ၣ် ပဆဲးဖိပတဲလိာ်သး တဂၤတဂၤကအံးကအူတဝဲဒၣ်, ဆဲးလီၤကွၢ်ယၤလၢယသးဝံၣ်တၢ်, မ့တမ့ၢ်ဆဲးလီၤကွၢ်ယၤလၢယမၤတၢ်န့ၣ် မၤန့ၢ်ယၤတခါအံၤကီကီ, အန့ၣ်တဂၤတဲဝဲဒၣ် မ့ၢ်ယကလဲၤန့ၣ် တဲဝဲဒၣ် ဆဲးလီၤယၤတၢ်န့ၣ်, ပတဲလိာ်သးလၢမိၢ်တဆၢန့ၣ်ဒီး ပဆိကမိၣ်ဆိကမိၣ်က့ၤတဘျီဘျီဒီး ကဲထီၣ်က့ၤတၢ်လီၤ ကဲထီၣ်က့ၤတၢ်တံာ်တာ်လၢမိၢ်တဆၢအဂီၢ်က့ၤ, ဒီးကဲထီၣ်စ့ၢ်ကီးတၢ်တမံၤလၢမ့ၢ် ပတအဲၣ်ဒိးဒိၣ်ထီၣ်ထီထီၣ်ဘၣ်လၢနီၢ်ခိမ့ၢ်ဂ့ၤ လၢနီၢ်သးမ့ၢ်ဂ့ၤဘၣ်ဟီ, ပဆိကမိၣ်က့ၤဒ်န့ၣ် ဘၣ်ဆၣ်ဒီးဒ်လဲၣ်ဂ့ၤဒ်လဲၣ်ဂ့ၤဒီး တနံၤညါအံၤန့ၣ်ဒီး ပဟဲဘၣ်လၢသရိာ်စိမိၣ် ပဘၣ်စံးဘျုးကစၢ်ယွၤလၢကစၢ်ယွၤဟ့ၣ်ဒံးပှၤတၢ်ဂံၢ်တၢ်ဘါ, နမ့ၢ်တဟဲဘၣ်လၢတၢ်ဝဲအံၤအလီၢ်ဘၣ်န့ၣ်ဒီး နကလဲၤလၢတၢ်လီၢ်ဖဲလဲၣ်နီၤ, ပဘၣ်ဆိကမိၣ်လီၤက့ၤပတၢ်အိၣ်မူဒ်န့ၣ် ဒီးတနံၤညါအံၤတၢ်ဂ့ၢ်မိၢ်ပှၢ်န့ၣ်ဒီး တမ့ၢ်တၢ်လီၤတိၢ်လီၤဆီဘၣ်, ပမၤလိသကိးဒၣ်မ့ၢ်ဒၣ်တၢ်ယိယိဖိလီၤ. ဒီးမ့ၢ်စ့ၢ်ကီးတၢ်ဒုးသ့ၣ်နီၣ်ထီၣ်လိာ်ပသးလီၤ. မ့တမ့ၢ်တၢ်ဒိၣ်ယိာ်ဘၣ်ဆၣ်နာ်က့ဒီး ပဃ့ကညးလၢသုကကွၢ်ကပာ်ဘၣ်ပတၢ်ဂ့ၢ်, ယနီၢ်ကစၢ်ဒၣ်ယတၢ်ဂ့ၢ်စံးဘၣ်ဆၣ် ဘၣ်မနုၤတၢ်ဝဲအံၤန့ၣ် အကီဒိၣ်မး လၢယဂီၢ်န့ၣ်မး, အကီဒိၣ်မးလီၤ. ဘျီဒ်တၢ်ယုၢ်ပာ်မၤန့ၢ်အထါယၤလဲၣ်လၢညါကဲတဲဒၣ်, နတၢ်လဲၣ် နတထီၣ်ဘၣ်ကၠိအဃီသွါဧါတဲဒၣ်လဲၣ်, ယမၤတဘၣ်လၢၤဘၣ်, ယမၤကတၢၢ်တဘၣ်ဘၣ်. အဝဲန့ၣ် ဖဲလၢ ယဲယသိၣ်လိဘၣ်တၢ်လၢတီၤကၠိယဲၢ်, အတကီပသံဘၣ်, ယဆိကမိၣ်ဒီးန့ၣ် အတကီပသံဘၣ်. ပလဲၤပသိၣ်လိဒၣ်ယၤ တၢ်ယုၢ်ယုၢ်ပာ် ပသိၣ်လိဘၣ်တၢ် မ့ၢ်ဟါလီၤခီန့ၣ် ပဟဲက့ၤဘီန့ၣ် ပမၤဝဲဒၣ် lesson plan န့ၣ်, ပမၤဝဲဒၣ် lesson plan ဘျီန့ၣ် ပဘၣ်သိၣ်လိတၢ်တဆံးတဆံးဝဲန့ၣ်န့ၣ် အတကီဘၣ်မးယၤန့ၣ်, မ့ၢ်တၢ်တခါယၤကီဘၣ်ယၤဘၣ်မနုၤ ကစၢ်ကလုၢ်ကထါ မ့ၢ်တၢ်ဒိၣ်အယိာ်အဃိသတးန့ၣ်ဒီး နမ့ၢ်တထီၣ်ဘၣ်ကၠိအဃီသွါန့ၣ်, မ့ၢ်တၢ်ယုၢ်ပာ်တဲကတၢၢ်န့ၣ်က့ၤ ယမၤတဘၣ်လၢၤ. အဃိန့ၣ် တနံၤညါ ပကမၤလိသကိးတၢ်ဂ့ၢ်မိၢ်ပှၢ်, အဝဲဒၣ်တၢ်ဂ့ၢ်မိၢ်ပှၢ်တနံၤညါန့ၣ် သန့ၤနသးလၢယွၤ, တၢ်ဂ့ၢ်မိၢ်ပှၢ်တနံၤညါန့ၣ် သန့ၤနသးလၢယွၤ, လံာ်စီဆှံဒ်ပဒီပုၢ်ဝဲၢ်ဖးန့ၢ်ပှၤမူကီၢ်အသိးနီၤ, ဒီးတၢ်ကတိၤလၢညါန့ၣ်တဲဒၣ်န့ၣ်, တဘျီန့ၣ်တၢ်ဟိမိၢ်ဖိဝဲဒၣ်တဒု အဝဲဟးဝဲဒၣ်န့ၣ် ဟးဝဲဒၣ်လၢတၢ်သဘျ့လီၤ. ဟးဝဲဒၣ်လၢတၢ်သဘျ့ဒီး အဝဲထံၣ်ဝဲဒၣ်ကဆီတဒုန့ၣ်, ပှၤ တၢ်လၢကဆီန့ၣ်ဘၣ်တၢ်အိၣ်ဒၣ်နီၢ်ကစၢ်လၢပှၤကညီကွၢ်ထွဲအီၤမး, ဘျီဒုန့ၣ် ပှၤဘၣ်သိၣ်လိသီလီ ပှၤဘၣ်တဲန့ၢ်အီၤ, ပှၤဘၣ်ဒုးဒိၣ်ထီၣ် ပှၤဘၣ်မၤယုာ်အီၤလၢတၢ်သ့တၢ်ဘၣ်မး, ဘျီဒုန့ၣ် မ့မ့ၢ်လၢ အဝဲဘၣ်သန့ၤအသးလၢပှၤကညီမး, မ့မ့ၢ်လၢတၢ်အိၣ်ဖှိၣ်ဒုန့ၣ်ဟီန့ၣ်, အဝဲတဲဒၣ်ကွၢ်လိလၢယၤအံၤမး, ယၤအံၤန့ၣ် ယသဘျ့လီၤ ဖဲယကလဲၤ ဖဲယကမၤ ဖဲယကအိၣ် ဖဲယကအီၣ်န့ၣ်, တၢ်တဂၤမး တတြီယၤဘၣ်မး, ခီပညီယနီၢ်ကစၢ် ယကစၢ်လၢကကွၢ်ထွဲယၤန့ၣ်တအိၣ်ဘၣ်မး, ဒီးတနံၤတခီဖဲလၢတၢ်ဆၢကတီၢ် ပူၤကွံာ်တယံာ်န့ၣ်ဘၣ်န့ၣ်ဒီး အဝဲ ဟဲဃ့ၢ်ဝဲဒၣ်လၢကဆီတဒုန့ၣ်အအိၣ်န့ၣ်ဘျီဒု, ကဆီန့ၣ်ထံၣ်ဝဲဒၣ်လၢ အဝဲဒၣ်ထွံၣ်မံၤလူအီၤမးနီၤ, ထံၣ်ဝဲဒၣ်လၢထွံၣ်မံၤလူအီၤဘျီန့ၣ် အဝဲဒၣ် ကဆီန့ၣ်တဲအီၤလၢနအိၣ်ဒီးတၢ်သဘျ့လၢနကဃ့ၢ်အဂီၢ်လီၤ. ဒီးပူၤကွံာ်တယံာ်တယံာ်ဒီးကဆီဘၣ်န့ၣ်ဒီး ထွံၣ်မံၤဖီၣ်န့ၢ်အီၤန့ၣ်လီၤ. ပဘၣ်သန့ၤပသးလၢကစၢ်ယွၤလီၤ. ပကစၢ်ယွၤအိၣ်ထဲတဂၤလၢ ဟ့ၣ်ပှၤတၢ်မူဒီးဟ့ၣ်ပှၤတၢ်ဂံၢ်တၢ်ဘါလီၤ. ပဘၣ်သန့ၤပသးလၢအီၤလီၤ. နမ့ၢ်တသန့ၤနသးလၢနကစၢ်ဘၣ်န့ၣ်န့ၣ်ဒီး တၢ်ကဖီၣ်ကွံာ်နၤလီၤ. တၢ်နီၤဖး 1 တဆံတဲဝဲဒၣ်, နကဘၣ်ဆိၣ်ဂ့ၤသပှၢ်ကတၢၢ်ဖဲနမ့ၢ်သန့ၤနသးလၢကစၢ်ယွၤန့ၣ်လီၤ. နကဘၣ်ဆိၣ်ဂ့ၤသပှၢ်ကတၢၢ်ဖဲနမ့ၢ်သန့ၤသးလၢကစၢ်ယွၤန့ၣ်လီၤ. ပှၤလၢအသန့ၤအသးလၢယွၤန့ၣ် ကဘၣ်တၢ်ဆိၣ်ဂ့ၤသပှၢ်ကတၢၢ်န့ၣ်လီၤ. နတဖှီၣ်လီၤယာ်လီၤဘၣ်. နတၢ်အိၣ်မူနဟံၣ်ဖိဃီဖိန့ၣ် နီၢ်ကစၢ်ဒၣ်နဲ နတဖှီၣ်လီၤယာ်လီၤဘၣ်. နတၢ်အိၣ်မူန့ၣ် နကဘၣ်ဆိၣ်ဂ့ၤသပှၢ်ကတၢၢ်လၢ နသန့ၤနသးလၢကစၢ်ယွၤန့ၣ်လီၤ. လံာ်ယံးရမံယၤအဆၢဒိၣ် 17 အဆၢဖိ 7 တဲဒၣ်, ပှၤလၢအသန့ၤအသးလၢယွၤလၢအတၢ်သန့ၤအလီၢ်မ့ၢ်ယွၤန့ၣ် ဘၣ်ဆိၣ်ဂ့ၤဝဲလီၤ. မုၢ်မဆါတနံၤညါအံၤန့ၣ် ပှၤဟီၣ်ခိၣ်ဖိတဖၣ်န့ၣ် သန့ၤဒၣ်အသးလၢအတၢ်ကူၣ်ဘၣ်ကူၣ်သ့, သန့ၤဒၣ်အသးလၢအတၢ်ထူးတၢ်တီၤ, သန့ၤဒၣ်အသးလၢတၢ်မံၤဟူသၣ်ဖျါ လီၤဆီဒၣ်တၢ်လၢပဝဲပှၤခရံာ်ဖိသ့ၣ်တဖၣ်လၢမုၢ်မဆါတနံၤစ့ၢ်ကီး, ပမ့ၢ်တၢ်ဒ်န့ၣ်စ့ၢ်ကီးလီၤ. ပသန့ၤပသးလၢပဟံၣ်ပဃီ, ပသန့ၤသးလၢပတၢ်အိၣ်တၢ်ယၢၤ, ပသန့ၤပသးလၢပလီၢ်ပလၤ ပတၢ်လီၢ်တၢ်လၤသ့ၣ်တဖၣ် ပသးပ့ၤနီၣ်က့ၤကစၢ်ယွၤလီၤ. တၢ်ဝဲအံၤန့ၣ်မ့ၢ်ဒၣ်ကစၢ်ယွၤဟ့ၣ်နၤ, ကစၢ်ယွၤဟ့ၣ်ယၤန့ၣ်လီၤ. အဃိသတးန့ၣ်ဒီး ပတသ့ၣ်ညါလၢၤဘၣ်, ပတသ့ၣ်ညါလၢၤတၢ်အိၣ်မူအဝဲအံၤဘၣ်. ဟီၣ်ခိၣ်အံၤန့ၣ် ဘၣ်တၢ်ယီၢ်တံၢ်အီၤလၢမ့ၣ်အူဖးဆါအကျဲန့ၣ်လီၤ. ကိၢ်အူကိၢ်ကဖးဒိၣ်မး, နကလဲၤဆူမဲာ်ညါန့ၣ် တၢ်ခံးဒိၣ်မးလၢနကထံၣ်တၢ်အဂီၢ်လီၤ. ဘၣ်ဆၣ်ဒီးနဘၣ်သန့ၤနသးလၢကစၢ်ယွၤလီၤ. နမ့ၢ်သန့ၤနသးလၢကစၢ်ယွၤန့ၣ် ကစၢ်ယွၤကမၤပျီန့ၢ်နကျဲ, ကစၢ်ယွၤကမၤပျီန့ၢ်နတၢ်အိၣ်မူဒီးနလဲၤကသဘျ့ဝဲဒၣ်န့ၣ်လီၤ. အဃိသတးန့ၣ်ဒီး မ်ပကဟဲက့ၤသကိးဆူကစၢ်ယွၤအခီၣ်ထံး, ဒီးကစၢ်ယွၤလၢအိၣ်ကတဲာ်ကတီၤအသးထီဘိလၢပဝဲပှၤခရံာ်ဖိပှၤလၢစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်, အဝဲကဟ့ၣ်နၤတၢ်သးခု, အဝဲကဟ့ၣ်နၤတၢ်သးမုာ် ဖဲလၢနသန့ၤနသးလၢအီၤန့ၣ်လီၤ. မုၢ်မဆါတနံၤညါအံၤန့ၣ် ဟီၣ်ခိၣ်တၢ်ဒိၣ်ဘၢ, ဟီၣ်ခိၣ်တၢ်လုၢ်ဘၢက့ၤလၢကျဲအါမံၤအါဘိ, ပှၤခရံာ်ဖိသ့ၣ်တဖၣ် တအိၣ်မူကဲထီၣ်က့ၤ ပှၤခရံာ်ဖိအလုၢ်အလၢ်တၢ်သကဲးပဝးသ့ၣ်တဖၣ် လီၤမၢ်ကွံာ်ခဲလၢာ်လီၤ. လီၤမၢ်ကွံာ်ခဲလၢာ်လီၤ. တသန့ၤအသးလၢကစၢ်ယွၤလၢၤဘၣ်. သန့ၤဒၣ်အသးလၢအတၢ်ထူးတၢ်တီၤလၢအတၢ်လီၢ်တၢ်လၤ. ယမၤသ့အီၤသ့လီၤ. ယတဟဲလၢသရိာ်မး ယတၢ်ကီတၢ်ခဲဒိၣ်ဘၣ်. ယတဘါယွၤဘၣ်မး ယတၢ်ကီတၢ်ခဲဒိၣ်ဘၣ်. အဝဲအံၤမ့ၢ်ဒၣ်လၢနီၢ်ခိလီၤ. ဘၣ်ဆၣ်ဒီးလၢသးန့ၣ် နကတူၢ်ဘၣ်သးတၢ်ဆါလၢ, နကန့ၢ်ဘၣ်သးတၢ်ဆါလၢ နတသန့ၤနသးလၢကစၢ်ယွၤန့ၣ်လီၤ. နမ့မ့ၢ်ဟံၣ်ဖိဃီဖိလၢသန့ၤနသးလၢယွၤ, ဒီးနကဘၣ်ဆိၣ်ဂ့ၤ, ဒီးနကဒိးန့ၢ်တၢ်သူၣ်ခုသးခု, နကဒိးန့ၢ်တၢ်သူၣ်မံသးမုာ် ဖဲလၢနအိၣ်လၢ နသန့ၤနသးလၢကစၢ်ယွၤ အစုဒုၣ်တီၤလိၤဖီလာ်န့ၣ်လီၤ. လံာ်တၢ်စီၤပတြၢၤ 125 အဆၢဖိ 1 ဒၣ်, ပှၤလၢအသန့ၤအသးလၢယွၤန့ၣ် မၤအသးဒ်ကစၢၢ်စံယိာ်အသိးန့ၣ်လီၤ. တဟူးတဝးဘၣ်ဝဲဘၣ်, အိၣ်ဝဲလီၤဆိး, အိၣ်ဝဲဆိးဝဲလီၤထူလီၤယိာ်န့ၣ်လီၤ. မတၤတဂၤမးမၤဟးဂီၤနၤတသ့ဘၣ်. ပှၤမၤဟးဂီၤနၤသ့အံၤန့ၣ် မ့ၢ်ဒၣ်နတၢ်အိၣ်မူလၢနတသန့ၤနသးလၢယွၤ, နထံၣ်ဒၣ်ဟီၣ်ခိၣ်အတၢ်အိၣ်မူသ့ၣ်တဖၣ်အဃိသတးန့ၣ်လီၤ. တၢ်အိၣ်မူဝဲအံၤမၤဟးဂီၤအံၤနၤလီၤ. အဃိသတးန့ၣ်ဒီး ပဘၣ်သန့ၤပသးလၢယွၤ, နမ့ၢ်သန့ၤနသးလၢယွၤန့ၣ်ဒီး နကဘၣ်ဆိၣ်ဂ့ၤသပှၢ်ကတၢၢ်န့ၣ်လီၤ. ဟီၣ်ခိၣ်မ့ၢ်တထံၣ်ဘၣ်ဆၣ်နာ်က့ဒီး လၢမူခိၣ်န့ၣ်ထံၣ်ဝဲန့ၣ်လီၤ. လံာ်တၢ်စီၤပတြၢၤ လံာ်တၢ်စီၤပတြၢၤ အဆၢဒိၣ် 1 အဆၢဖိ 3 န့ၣ် တဲဝဲဒၣ်, ဒီး မ့ၢ်ကပမ့ၢ်ဖးကတၢၢ်လၢ တၢ်စီၤပတြၢၤ 25 အဆၢဖိ 1 တုၤလၢ 4 န့ၣ် နမ့ၢ်ဖးဖဲန့ၣ်ဒီး နကဒိးန့ၢ်သးတၢ်ဂံၢ်တၢ်ဘါလၢ လံာ်စီဆှံတဖၣ်န့ၣ်သိၣ်လိနၤ, ဒီးနကအိၣ်ဂၢၢ်ဆိးကျၢၤ, ဒီးလၢနီၢ်ခိန့ၣ်ဒီး နမ့ၢ်တဒိၣ်, တၢ်မ့ၢ်တအိၣ်တယၢၤဘၣ်ဆၣ်နာ်က့ဒီး လၢနီၢ်သးန့ၣ်ဒီး နတၢ်အိၣ်မူတဖှီၣ်ဘၣ်. အဝဲဒၣ် ယကွဲးလံာ်အိၣ်တဘ့ၣ် အဝဲဒၣ်ခိၣ်တီန့ၣ် အဝဲဒၣ် သးထူတီနီၢ်ခိဘ့ၣ်ဆ့, သးထူတီနီၢ်ခိဘ့ၣ်ဆ့ နဖးန့ၣ်မ့ၢ် ယကွဲးဝံၤဒီး ယဆိကမိၣ်သး ယဃုက့ၤယလံာ်ဘ့ၣ်န့ၣ် တဘၣ်လၢၤဒီး အဒိန့ၣ် ယဆိကမိၣ်သး ယမ့ၢ်ဖးက့ၤလၢ ခဲခဲအံၤန့ၣ် ကမုာ်ဘၣ်ယၤလၢညါကန့ၣ် ယကွဲးဝံၤဒီးယဖးလီၤန့ၣ်န့ၣ် ပှၤဆှၢထီၣ်န့ၢ်ပှၤလၢ drum တၢ်ကွဲးန့ၣ်မးလီၤန့ၣ် ယတထံၣ်လၢၤဒီး ယဟဲတုၤလၢကီၢ်အမဲရကၤဘၣ်ဒီး ယတၢ်လီၤမၢ် ယဃုတဘၣ်လၢၤဘၣ်. အဃိသတးန့ၣ်ဒီး ပမ့မ့ၢ်ပှၤလၢသန့ၤသးလၢယွၤန့ၣ်ဒီး ပတၢ်အိၣ်မူန့ၣ်ကအိၣ်ဂၢၢ်ဆိးကျၢၤဒီး လၢနီၢ်ခိန့ၣ်ဒီး ပမ့ၢ်တမ့ၢ်တၢ်ဒ်လဲၣ်တလဲၣ်ဘၣ်ဆၣ်နာ်က့ လၢသူၣ်လၢသးန့ၣ် ပမ့ၢ် ပတအိၣ်ဘ့ၣ်ဆ့ဘၣ်, ပထူးတီၤဝဲန့ၣ်လီၤ. တၢ်နီၤဖးခံထံၣ်တထံၣ်န့ၣ်တဲဝဲဒၣ်, နတၢ်အိၣ်မူကဖျါဃံလၤသံကစဲး ဖဲနသန့ၤနသးလၢယွၤလီၤ. သံကစဲးစံးတၢ်န့ၣ် fresh, အဝဲဒၣ်တၢ်မုၢ်ကိၢ်ခါလီၤ ပှၤတဲ ပကလဲၤဟံးအီၤမုၢ်ဂၤဒါအသးဒိ, အသးဒိသံကစဲးအ fresh မ့ၢ် တပာ်ဒီးတၢ်ကသံၣ်ကသီဘၣ်, သံကစဲး အသံကစဲးစံးန့ၣ် ပှၤမ့ၢ်တဲနၤလၢနတၢ်အိၣ်မူဖျါသံကစဲးန့ၣ်ဒီး နဆိကမိၣ်လီၤနသးန့ၣ်မုာ်ဒိၣ်မးနီၤ. လံာ်ထါစံးထီၣ်ပတြၢၤအဆၢဒိၣ် 3 အဆၢဖိ 3 တဲဝဲဒၣ်, ဒီးကမၤအသးဒ်သ့ၣ်သူၣ်လီၤအသးလၢထံဖိကျိအနံၤလၢအသၣ်ထီၣ်လၢအဆၢကတီၢ်ဒၣ်ဝဲ, ဒီးအလၣ်တလီၤနွံဘၣ်အသိးန့ၣ်လီၤ. နဆိကမိၣ်သ့ၣ်တထူၣ်လၢမ့ၢ်ဘၣ်ဒီး, အမ့ၢ်အိၣ်ဘၣ်ဒီးထံထီဘိန့ၣ် နဆိကမိၣ်ထံတမှံနီၤ, နဆိကမိၣ်ထံတမှံဒီး နသးကခုဒိၣ်မးလၢ နအိၣ်ဖျါသံကစဲး လၢနမ့ၢ်အိၣ်စဲဘူးဒီးကစၢ်ယွၤန့ၣ်လီၤ. ဒီးကယဲၢ်အမၤတၢ်တမံၤလၢ်လၢ်န့ၣ် ကကဲထီၣ်လိၣ်ထီၣ်ဝဲဒၣ်န့ၣ်လီၤ. နတၢ်အိၣ်မူ နတၢ်ဖံးတၢ်မၤ နတၢ်တိာ်တၢ်ရဲၣ်တၢ်ကျဲၤလၢနဖံးနမၤခဲလၢာ် မ့ၢ်တဒိၣ်ထီၣ်ထီထီၣ်ထူးထီၣ်တီၤထီၣ်ဘၣ်ဆၣ်နာ်က့ဒီး နဘၣ်ဆူၣ်ဝံၤလီၤ. နလၢနပှဲၤလီၤ. လၢနီၢ်သးတခီန့ၣ်ဒီး နတမ့ၢ်ပှၤအိၣ်ဘ့ၣ်ဆ့ဘၣ်နီၤ. တဘျီဘျီန့ၣ် နကတူၢ်ဘၣ်လၢနတၢ်အိၣ်မူလၢနီၢ်ခိအံၤန့ၣ် ဖျါဖ့စူၣ်ဖ့ရ့, တၢ်လၢဖ့စူၣ်ဖ့ရ့စံးတၢ်န့ၣ် ဖ့စူၣ်ဖ့ရ့န့ၣ် နီၣ်တအိၣ် မံၤတအိၣ် နီၣ်လါဟ့သ့ၣ်တဖၣ်တအိၣ်ဘၣ်. နတဖျါအိၣ်ဆူၣ်အိၣ်ချ့ဘၣ်. နဖျါဒၣ်ဆိးက့, နဖျါဆိးက့ယါန့ၣ်မး, နဖျါဒၣ်ဆိးက့လီၤလီၤဂာ်ဒ်သိး တၢ်မုာ်တၢ်ဘိတမုာ်လၢပှၤတလူအီၤဒီးထံ, ပှၤတလူညါထံဒီးအဝဲဖျါဃ့ထီယါနီၤ. ပှၤမ့ၢ်လဲၤလၢယဟံၣ်န့ၣ်မး, ပှၤကွၢ်ဝဲဒၣ်လၢတပၤန့ၣ် ယတၢ်မုာ်တထူၣ်န့ၣ် အဝဲဖျါလါဟ့, ဒီးလၢန့ၣ်တပၤန့ၣ် အလါဟ့တထူၣ်န့ၣ် ပှၤတတဲဝဲနီတဘျီ အတတဲယၤ, အတတဲန့ၢ်ယတၢ်လၢအအၢ နတၢ်တထူၣ်န့ၣ်ဂ့ၤ, နတၢ်တထူၣ်, လၢအဃ့တထူၣ်န့ၣ်တဲဒၣ်, နတၢ်တထူၣ်ကၢ်လၢာ်ဟီလီၤ. လဲၤဒီးတဂၤဂၤဒီး, နထွံၣ်နီၣ်အံၤမုာ်ကၢ်လၢာ်ဟီလီၤ, နအီၣ်ဘၣ်ကသ့ဧါ, ဃ့, အဖျါဃ့, ဖျါဃ့စူၣ်ဖ့ရ့, ဖ့စူၣ်ဖ့ရ့မး ခီပညီ, နမ့ၢ်တဒိးသူၣ်လီၤနသးလၢကစၢ်ယွၤ, နမ့ၢ်တသန့ၤနသးလၢကစၢ်န့ၣ်, နတၢ်အိၣ်မူန့ၣ်ပှၤကထံၣ်နၤလၢ နဖျါဖ့စူၣ်ဖ့ရ့န့ၣ်လီၤ. ဒီး ဒ်သိးဝဲဒၣ်လၢ နတၢ်မုာ်တၢ်ဘိဒီးနဂံၢ်သ့ၣ်တဖၣ်န့ၣ် ကစဲးလီၤအီထံကန့ၢ်အဂီၢ်န့ၣ် နကဖျါလါဟ့အဂီၢ်န့ၣ် တဲဝဲဒၣ် တၢ်လိၣ်တၢ်အိၣ်ဝဲတလိၣ်ဝဲဒၣ်ခံမံၤလီၤ. ဒီးဂံၢ်သ့ၣ်တဖၣ်ဒ်သိးလီၤအီထံကန့ၢ်အဂီၢ်န့ၣ်, နဂံၢ်နဂံၢ်နဘိနနီၢ်ကစၢ်ဒၣ်န့ၣ် နဂံၢ်သ့ၣ်တဖၣ်န့ၣ် ဒ်သိးလီၤအီထံကန့ၢ်ဒီး နကဖျါဖျါလါဟ့အဂီၢ်န့ၣ် တဲဝဲဒၣ် တၢတထံၣ်န့ၣ် နတၢ်အိၣ်မူ နတလါဟ့ဘၣ်, ဒီးနကဃ့ထီကွံာ်ဝဲဒၣ်, နကဃ့ထီကွံာ်ဝဲဒၣ် နတဖျါလါဟ့ဘၣ်, ဒီးအတၢ်ဂ့ၢ်ဖိခံထံၣ်အီၤန့ၣ်တဲဝဲဒၣ်, ခီဖျိလၢနတဟဲဆူသရိာ်စိမိၤ, ခီဖျိလၢနတဖးကစၢ်ယွၤကလုၢ်ကထါ, ခီဖျိလၢနတဘါထုကဖၣ်ဘၣ်န့ၣ်လီၤ. ဒီးဒၣ်ဝဲန့ၣ်နတၢ်အိၣ်မူန့ၣ် အဖျါဃ့ထီဝဲဒၣ်န့ၣ်လီၤ. အဃိသတးန့ၣ်ဒီး နမ့မ့ၢ်ပှၤလၢဘါထုကဖၣ် ဖးကစၢ်ကလုၢ်ကထါ, နမ့ၢ်ဟဲဆူသရိာ်စိမိၤန့ၣ်ဒီး နတၢ်အိၣ်မူန့ၣ်ကဖျါလါဟ့ဝဲဒၣ်န့ၣ်လီၤ. ခီဖျိလၢကျဲဒ်အံၤအဃိန့ၣ်ဒီး နဂံၢ်လၢကထုးန့ၢ်ထံတအိၣ်ဘၣ်, ခီဖျိလၢနတဟဲဆူသရိာ်စိမိၤဘၣ်, နတဖးကလုၢ်ကထါဘၣ်, ဒီးနတဘါထုကဖၣ်ဘၣ်န့ၣ် နဂံၢ်သ့ၣ်တဖၣ်န့ၣ် စဲးလီၤအသးတန့ၢ်ဘၣ်, ဃ့ထီကွံာ်ဝဲဒၣ်လၢတၢ်ပၢၢ်ဆၢန့ၣ်လီၤ. အဃိသတးန့ၣ်ဒီး နကတူၢ်ဘၣ်ဝဲလၢနနီၢ်ခိအံၤန့ၣ်ဒီး ဃ့ထီဝဲဒၣ်န့ၣ်လီၤ. အဃိသတးန့ၣ်ဒီး ပကမ့ၢ်သကိးပှၤလၢဆၢထၢၣ်ဂၢၢ်ကျၢၤဒီးစဲဘူးဒီးယွၤ, ဒီးမ်ပကမဲထီၣ်ဒီးလါဟ့ လီၤဂာ်ဒ်သ့ၣ်သူၣ်လီၤအသးလၢထံနံၤလၢအလၣ်တလီၤနွံနီတဘျီဘၣ်န့ၣ်လီၤ. ခံထံၣ်တထံၣ်န့ၣ်တဲဝဲဒၣ်, သူတၢ်ဆၢကတီၢ်လၢတၢ်ဘါထုကဖၣ်, သူတၢ်ဆၢကတီၢ်လၢတၢ်ဘါထုကဖၣ်ဒီးတၢ်ဟဲဆူသရိာ်စိမိၤ, သူတၢ်ဆၢကတီၢ်လၢတၢ်ဘါထုကဖၣ်ဒီးတၢ်ဟဲဆူသရိာ်စိမိၤ, ကစၢ်ခရံာ်နီၢ်ကစၢ်ဒၣ်ဝဲသူဝဲဒၣ်တၢ်ဆၢကတီၢ်အါအါလၢတၢ်ဘါထုကဖၣ်လီၤ. အဝဲဘါထုကဖၣ်, ဘါထုကဖၣ်သူတၢ်ဆၢကတီၢ်အါအါအဃိသတးန့ၣ်ဒီး အဝဲလၢပှဲၤဝဲဒၣ်လၢ ခီပညီအဂံၢ်အဘါန့ၣ် လၢပှဲၤဝဲဒၣ်လၢ အကကွၢ်ဆၢၣ်မဲာ်ဒီးယိးဝဲဒၣ်ထူၣ်စုညါန့ၣ်လီၤ. နၤဒီးယၤလၢမုၢ်မဆါတနံၤညါအံၤဒုး ဘၣ်ဒီးပမ့ၢ်တဲလၢထူၣ်စုညါတဂ့ၤ လၢပကျဲန့ၣ် ပဘၣ်ယိၣ်လၢပက့ၤပိာ်တဘၣ်ဘၣ်. အဃိသတးန့ၣ်ဒီး ခီဖျိလၢပတၢ်အိၣ်မူန့ၣ်ဖျါ ဖ့စူၣ်ဖ့ရ့ ဖျါတလါဟ့ဘၣ်, ခီဖျိလၢပတၢ်အိၣ်မူအံၤ ပစီၤစုၤယံၤဒီးကစၢ်ယွၤ, ပတစဲဘူးဒီးကစၢ်ယွၤဘၣ်, လၢတၢ်ဂ့ၢ်ဒ်အဃိသတးန့ၣ်ဒီး ပဘၣ်သူတၢ်ဆၢကတီၢ်, ပဘၣ်ဟ့ၣ်က့ၤတၢ်ဆၢကတီၢ်, ပဘၣ်သူက့ၤတၢ်ဆၢကတီၢ်, ဒ်ကစၢ်ခရံာ်နီၢ်ကစၢ်ဒၣ်ဝဲသူတၢ်ဆၢကတီၢ်ဒီး ဒိးန့ၢ်ဘၣ်တၢ်ဂံၢ်တၢ်ဘါလၢကကွၢ်ဆၢၣ်မဲာ်ဒီးယိးထူၣ်စုညါအသိးန့ၣ်လီၤ. လံာ်ယၤကိာ်အဆၢဒိၣ် 5 အဆၢဖိ 16 တဲဒၣ်, ပှၤတီအလိၤအတၢ်ထုကဖၣ်န့ၣ်အိၣ်ဒီးအစိကမီၤလၢကမၤန့ၢ်တၢ်အါမးလီၤ. ဒီးကစၢ်ခရံာ်တဲဘၣ်အပျဲၢ်အဘီၣ်တဖၣ်လၢဖဲလံာ်လူၤကၣ်အဆၢဒိၣ် 2 အဆၢဖိ 46 န့ၣ်တဲဒၣ်, ဂဲၤဆၢထၢၣ်ဒီးဃ့ဘါထုကဖၣ်တၢ် ဒ်သိးသုသုတလဲၤနုာ်ဘၣ်ဆူတၢ်လ့ပစီအပူၤတဂ့ၤ. မုၢ်မဆါတနံၤညါအံၤ ပှၤခရံာ်ဖိသ့ၣ်တဖၣ်န့ၣ် အိၣ်မူဒၣ်လၢတၢ်အီသံးအီဂာ်, အိၣ်မူဒၣ်လၢတၢ်သးကျိာ်တၢ်စ့, အိၣ်မူဒၣ်လၢတၢ်ကလုာ်ကလုာ်. အဃိသတးန့ၣ်ဒီး ခီဖျိလၢပတၢ် ပသန့ၤပသးလၢကစၢ်ယွၤတအိၣ်ဘၣ်, ပတၢ်ဘါထုကဖၣ်တအိၣ်ဘၣ်, ဒီးပတၢ်ဟဲဆူသရိာ်စိမိၤတအိၣ်ဘၣ်အဃိသတးန့ၣ်ဒီး, တၢ်သ့ၣ်တဖၣ်အံၤန့ၣ်ဒီး ကစၢ်ခရံာ်နီၢ်ကစၢ်ဒၣ်ဝဲသိၣ်လိပှၤ လၢပကဘၣ်ဘါထုကဖၣ်တၢ်, ပကဘၣ်အိၣ်ဒီးသးလၢသ့ဘါထုကဖၣ်တၢ်မးန့ၣ်ဒီး ပကမၤနၢၤတၢ်န့ၣ်လီၤ. ဒီးဖဲနတၢ်အိၣ်မူမ့ၢ်, နတၢ်အိၣ်မူဒ်သိးကဖျါသံကစဲးဒီးဖျါလါဟ့အဂီၢ်န့ၣ်, နကဘၣ်မၤန့ၢ်စ့ၢ်ကီးဝဲဒၣ်ကစၢ်ယွၤလၢနသးပူၤန့ၣ်လီၤ. ဒီးကစၢ်ခရံာ်နီၢ်ကစၢ်ဒၣ်ဝဲသူဝဲဒၣ်တၢ်ဆၢကတီၢ်အါလၢတၢ်ဘါထုကဖၣ်. ဖဲအံၤန့ၣ် တၢ်သံကွၢ်ဝဲဒၣ်ထံၣ်လၢ နၤဒီးယၤန့ၣ် နသူတၢ်ဆၢကတီၢ်အါလၢကျဲဒ်လဲၣ်. ပကသံကွၢ်လီၤက့ၤသး တဂၤဒီးတဂၤ ပဝဲလၢမ့ၢ်မိၢ်ဒီးပၢ်သ့ၣ်တဖၣ် ပမ့ၢ်ပှၤရ့ဒိၣ်ဒိၣ်မးလၢပဘၣ်ဒုးဒိၣ်ထီၣ်ပဖိမုၣ်ဖိခွါလၢ ပဟံၣ်ပူၤဃီပူၤမ့ၢ်ဂ့ၤ လၢပတၢ်အိၣ်ဖှိၣ်ပူၤမ့ၢ်ဂ့ၤ, ပမ့ၢ်ပှၤရ့ဒိၣ်ဒိၣ်မးလီၤ. အဃိန့ၣ် တၢ်သံကွၢ်ဝဲဒၣ်လၢနၤဒီးယၤ နကသူ နၤဒီးယၤန့ၣ် နကသူတၢ်ဆၢကတီၢ်အါလၢကျဲဒ်လဲၣ်. ယဲယအိၣ်စ့ၢ်ကီးဒီးလံာ်လၢယဖးမုာ်ဒိၣ်မး, ယအဲၣ်ဖးလံာ်မး, ဖးလံာ်ကိးမုၢ်နံၤဒဲးလီၤ. မ့ၢ်လံာ်တဘ့ၣ်လၢယသးစဲအီၤနီၤ, ယအဲၣ်အီၤ ယဖးအီၤကိးမုၢ်နံၤဒဲးလီၤ. ဒီးယလံာ်အဝဲန့ၣ်အခိၣ်တီလၢ Facebook, အဝဲန့ၣ်မ့ၢ်ယလံာ်လၢယအဲၣ်အီၤဒိၣ်ကတၢၢ်ဒီးဘၣ်တၢ်ဟ့ၣ်ယုၢ်ယၤလၢယဖိဒီးယဝၤ, အဝဲယဖိမုၣ်တဲဝဲဒၣ်, မၤမံၤအ favorite book န့ၣ်မတၤလဲၣ်, အပၢ်န့ၣ်လၢတၢ်နဲၣ်ထံန့ၣ် Facebook အဝဲန့ၣ်မ့ၢ်စ့ၢ်ကီးတၢ်လၢ ယန့ၢ်ဘၣ်က့ၤ feedback, feedback လၢယနီၢ်ကစၢ်ဒၣ်ဝဲအဂီၢ်လီၤ. မ့ၢ်ယတလိၣ်ဘၣ်တဲယဖိမုၣ်ဖိခွါဒီးယဖိယဝၤဘၣ်. အဝဲအံၤန့ၣ် တဘျီဃီန့ၣ် ယကွၢ်လီၤက့ၤယသးလၢမဲာ်ထံကလၤပူၤ, ဒီးယထံၣ်က့ၤဝဲဒၣ်ယန့ၢ်ဘၣ်က့ၤ feedback လီၤ. အဃိသတးန့ၣ်ဒီး တဘျီဘျီန့ၣ်ဒီး ပတၢ်အိၣ်မူ ပကဲပဟံၣ်ဖိဃီဖိ ပတဖျါဆူၣ်ဖျါချ့ဘၣ်, ပတဖျါလီၤအဲၣ်လီၤကွံဘၣ်. ခီဖျိလၢပဝဲမိၢ်ပၢ်သ့ၣ်တဖၣ် ပမ့ၢ်စ့ၢ်ကီးပှၤအရ့ဒိၣ်ဒိၣ်မးန့ၣ်လီၤ. ဒီးလီၤဆီဒၣ်တၢ်လၢပိာ်မုၣ်ကရၢ, ပိာ်မုၣ်ကရၢ ဟံးန့ၢ်တၢ်ခွဲးတၢ်ယာ်ဒ်သိးန့ၣ်ဒီး မဟါကၢၤန့ၣ် ပသးပှၢ်တဲဝဲဒၣ် မိၢ်သ့ၣ်တဖၣ်ကဘၣ်မၤဆူၣ်ထီၣ်ဝဲလီၤ. မိၢ်သ့ၣ်တဖၣ်ကဘၣ်မၤဆူၣ်ထီၣ်လီၤ. တၢ်လၢဟံၣ်ပူၤဃီပူၤ ပှၤလၢအရ့ဒိၣ်ကတၢၢ်န့ၣ်ဒီး မ့ၢ်ဒၣ်မိၢ်လီၤ. ယအဲၣ်ဒိးဟ့ၣ်ဂံၢ်ဘါဝဲဒၣ်မိၢ်သ့ၣ်တဖၣ်လီၤ. ဘၣ်ဆၣ်ဒီးမုၢ်မဆါတနံၤညါအံၤ မိၢ်သ့ၣ်တဖၣ်န့ၣ် အတၢ်အိၣ်မူအသူအသ့ၣ်လၤကပီၤတလီၤဂာ်လၢမိၢ်လီၤ. ပှၤထံၣ်နၤတဘျီဃီဒီး ပှၤဖးနလုၢ်နပှ့ၤပာ်ဝဲဒၣ်န့ၣ်လီၤ. အဃိသတးန့ၣ်ဒီး ပကအဲၣ်ဖးကစၢ်ယွၤကလုၢ်ကထါ, ပကမ့ၢ်ပှၤလၢ အဲၣ်ထီၣ်သရိာ်စိမိၤ, ဒီးပကမ့ၢ်ပှၤလၢ အအဲၣ်ဘါထုကဖၣ်တၢ်န့ၣ်လီၤ. သုတမ့ၢ်လၢလံာ်လၢနဖးအီၤမုာ်ဒီးအကဲဝဲဒၣ်န favorite book တဂ့ၤ, ကဘၣ်မ့ၢ်ဝဲဒၣ်လၢကစၢ်ယွၤကလုၢ်ကထါန့ၣ်လီၤ. တၢ်နီၤဖးသၢထံၣ်တံၢ်အကတၢၢ်တံၢ်လီၤ. နမ့ၢ်သန့ၤနသးလၢယွၤန့ၣ်ဒီး နကစးထီၣ်ဝဲဒၣ်တၢ်မၤဂ့ၤလီၤ. နကမၤစၢၤဘၣ်ပှၤလၢနခိၣ်နဃၢၤ, နကမၤစၢၤဘၣ်ပှၤလၢနခိၣ်နဃၢၤဒီးဖဲနအိၣ်မူအဆၢကတီၢ်န့ၣ်လီၤ. ဒီးပအိၣ်မူဒၣ်လၢဟီၣ်ခိၣ်အံၤမ့ၢ်ဒၣ်တၢ်တစိၤတလီၢ်လီၤ. ပသုတမၤကီမၤခဲဘၣ်ပှၤလၢပခိၣ်ပဃၢၤတဂ့ၤ, ပသုတမၤဆူးဘၣ်ဆါဘၣ်ပှၤလၢပခိၣ်ပဃၢၤတဂ့ၤ, အရ့ဒိၣ်ဒိၣ်မးလၢပဝဲမိၢ်သ့ၣ်တဖၣ်လီၤ. အါတက့ၢ်လၢနမ့ၢ်ကွၢ်လၢတၢ်ကစီၣ်မ့ၢ်ဂ့ၤ, နနၢ်ဟူလၢတၢ်ကစီၣ်မ့ၢ်ဂ့ၤန့ၣ်, ပှၤပိာ်မုၣ်သ့ၣ်တဖၣ်န့ၣ် ဘၣ်တၢ် အရးဒိၣ်မး, အရးစံးတၢ်န့ၣ်, ပှၤသးပှၢ်မၤဝဲလၢ ထါဒ်လဲၣ် မဟါကၢၤတနွံ ယလဲၤသးဝံၣ်တၢ်ဒီး ယတပာ်သူၣ်ပာ်သးတက့ၢ်လီၤ. တၢ်ယထံၣ်လၢတံၤပှၤဘၣ်အ phone န့ၣ်ဒုးပျးယၤ, တဲဝဲဆီမိၢ်အဘၣ်မ့ၢ်, အမ့ၢ်အိၣ်န့ၣ်တဲတၢ်ထဲးမဲာ်ကိးဂၤန့ၣ်, သးဘၣ်ဒိ, ယသးထီၣ်, ဒီးနလဲၤတဲယၤဒ်ဘၣ်မး ယတဲအီၤ, ယတပာ်ယသးဒီး ယသးဝံၣ်တထံၣ်န့ၣ် တကနၣ်လၢပှၤကညီလၢ မၤဝဲလၢနကစၢ်မၤ, သးဝံၣ်လၢနကစၢ်န့ၣ် နတနာ်လၢတၢ်ဒ့ နတနာ်လၢ အဃိသတးန့ၣ် အကဲအလဲၤတၢ်ချ့န့ၣ် အခီၣ်ဘၣ်တိၢ်တဝဲဒၣ်, ဆီမိၢ်န့ၣ် အမ့ၢ်တယဲၢ်ထီၣ်သးဘျီန့ၣ် တၢ်ထဲးကွံာ်အမ့ၢ်ကိးလီၤတဲဒၣ်. အဃိသတးန့ၣ်ဒီး ပဝဲလၢမိၢ် ပဝဲမ့ၢ်မိၢ်သ့ၣ်တဖၣ် ပကဘၣ်ပာ်သူၣ်ပာ်သး ဒီးပကဘၣ်စးထီၣ်က့ၤဝဲဒၣ်, ပကဘၣ်စးထီၣ်ဝဲဒၣ်တၢ်အဲၣ်တၢ်ကွံလၢပပူၤ, ပကဘၣ်စးထီၣ်ဝဲဒၣ်တၢ်မၤဂ့ၤအတၢ် လၢပတၢ်အိၣ်မူပူၤ, ဒီးလံာ်တၢ်ကတိၤဒိလၢမိၢ်သ့ၣ်တဖၣ်အဂီၢ်ဒီး လံာ်တၢ်ကတိၤဒိ 31 အဆၢဖိ 21 တဲဒၣ်, တလးထီၣ်စုလၢပှၤဘၣ်နးဘၣ်ဖှီၣ်ဒီး ယူာ်ဃီၤစုဆူပှၤဖှီၣ်ဖိယာ်ဖိလီၤ. နမၤစၢၤပှၤလၢနခိၣ်နဃၢၤမ့ၢ်တသ့လၢတၢ်နီတမံၤဘၣ်ဆၣ်နာ်က့ဒီး, ထဲလၢနတၢ်မံၤဂ့ၤဘှံးမ့ၢ်ဂ့ၤ, ဖဲလၢနတၢ်ကတိၤဂ့ၤဘါမ့ၢ်ဂ့ၤ နမၤစၢၤသ့န့ၣ်လီၤ. အဝဲဒၣ်ပိာ်မုၣ် Chris Darley ဝဲဒၣ်, အဝဲယဖးဘၣ်အတၢ်ဂ့ၢ်န့ၣ် အဝဲအိၣ်ဝဲဒၣ်ဒီးအပၢ်, ဒီးအပၢ်န့ၣ်မ့ၢ်ဝဲဒၣ်ပှၤကွၢ်မဲာ်အူထူၣ်လၢပီၣ်လဲၣ်နံၤန့ၣ် ဒီးတၢ်လၢပီၣ်လဲၣ်နံၤန့ၣ် ကလံၤမုၢ်ဆူၣ်, ဒီးတၢ်ကီတၢ်ခဲဒီးပှၤဘၣ်လဲၤထီၣ်လဲၤလိၤသ့ၣ်တဖၣ်န့ၣ် တဘျီဘျီ ဘၣ်ကွၢ်ဆၢၣ်မဲာ်ဒီးမဲာ်အူသ့ၣ်တဖၣ်သံဝဲဒၣ်. အဃိသတးဒီး Grace န့ၣ် အနီၢ်ကစၢ်ဒၣ်ဝဲန့ၣ် အဝဲ တဆိကမိၣ်ဝဲဒၣ် တဆိကမိၣ်လၢအသးလၢကမၤစၢၤဘၣ် ပှၤဘၣ်ကီဘၣ်ခဲ ပှၤ ခီပညီ တဆိကမိၣ်လၢအသးနီတဘျီဘၣ်. ဘၣ်ဆၣ်ဒီးတနၤန့ၣ်လၢတၢ်ကီတၢ်ခဲဖးဒိၣ်ဒီးကလံၤမုၢ်လီၤန့ၣ်ဒီး အဝဲတဲဘၣ်ဝဲအပၢ်လၢတၢ်ကလုၢ်သီၣ်ထီၣ်လၢ ပဘၣ် ခီပညီပဘၣ်လဲၤမၤစၢၤပှၤန့ၣ်လီၤ. ဒီးအဝဲဒိးထီၣ်ဝဲအချံဖိ ဒီးလဲၤဝဲဆူထံကၢၢ်နံၤဒီးဆူပီၣ်လဲၣ်ယိာ်ဒီး အဝဲမၤစၢၤဘၣ် မၤထူၣ်ဖျဲးထီၣ်ဘၣ်ပှၤဘၣ်ကီဘၣ်ခဲဖိတဒူၣ်န့ၣ်ဒီး အဝဲဒုး ခီပညီဒုးဟ့ၣ်က့ၤအီၤတၢ်သးခုတၢ်သးမုာ်လၢ တဆိကမိၣ်လၢအသးလၢကမၤစၢၤမၤထူၣ်ဖျဲးဘၣ် ပှၤလၢဘၣ်ကီဘၣ်ခဲဘၣ် ဘၣ်ဆၣ်ဒီးအတၢ်အိၣ်မူန့ၣ် ဖဲလၢအဝဲမၤဝဲအဆၢကတီၢ်န့ၣ် တဆိကမိၣ်ဝဲ တသ့ၣ်ညါဝဲဒၣ်ဘၣ်. အဃိသတးန့ၣ်ဒီး ပဝဲလၢမ့ၢ်မိၢ်မ့ၢ်ဂ့ၤပၢ်မ့ၢ်ဂ့ၤ တၢ်ဆၢကတီၢ်အိၣ်ဒီးပှၤ တၢ်ဆၢကတီၢ်အိၣ်ဒံးဒီးပှၤလၢပကဒုးဒိၣ်ထီၣ်ပဖိမုၣ်ဖိခွါ, ဒီးပကမၤစၢၤဘၣ်ပှၤလၢပခိၣ်ပဃၢၤ, ဒီးပကမ့ၢ်ဝဲဒၣ်အမဲာ်အူဒၢတၢ်ကပီၤလၢ ကကပီၤထီၣ်န့ၢ်ဝဲဒၣ်ပှၤလၢပခိၣ်ပဃၢၤ, ပသုတမ့ၢ်ဝဲဒၣ်အမဲာ်အူဒၢတဖျၢၣ်လၢ ခံးတဂ့ၤနီၤ, ဒီးပှၤမ့ၢ်လဲၤလၢနထံၣ် နဟံၣ်ဒီးပှၤသုတထံၣ်လၢ နတၢ်အိၣ်မူန့ၣ်ခံးတဂ့ၤမး, နတၢ်အိၣ်မူန့ၣ်ခံးတဂ့ၤ, ဒီးနကမ့ၢ်ဒၣ်ဝဲဒၣ်အမဲာ်အူဒၢတဖျၢၣ်လၢကကပီၤဝဲဒၣ်ထီဘိလီၤ. ယနီၢ်ကစၢ်ဒၣ်ယဲဒီးယဟံၣ်ဖိဃီဖိန့ၣ် ယတဲဒ်အံၤ, ယတၢ်အိၣ်မူန့ၣ် ယမ့ၢ်တဒိၣ်ထီၣ်ထီထီၣ် မ့ၢ်တထူးထီၣ်တီၤထီၣ်လၢတၢ်နီတမံၤဘၣ် ဆိဆိ, ယမ့ၢ်ကဲထီၣ်တၢ်ကပီၤလၢပှၤလၢယခိၣ်ယဃၢၤအဂီၢ်န့ၣ်ဘၣ်လီၤ. ဘၣ်ဆၣ်ဒီးပမ့ၢ်ဟီၣ်ခိၣ်တဘျီတခီၣ်န့ၣ်ဒီး ပလၢပှဲၤဒီးဟီၣ်ခိၣ်တၢ်ဂံၢ်စၢ်ဘါစၢ် ဟီၣ်ခိၣ်အတၢ်ဒဲးဘးလၢကျဲအါမံၤလီၤ. ဘၣ်ဆၣ်သနာ်က့ဒီး ထဲကစၢ်ယွၤတဂၤန့ၣ်ဒီး နမ့ၢ်သန့ၤနသးလၢအီၤ, နမ့ၢ်သန့ၤနသးလၢအီၤန့ၣ်ဒီး နကမၤန့ၢ်သးတၢ်ဂံၢ်တၢ်ဘါ, ဒီးနမဲာ်အူဒၢဖိဝဲန့ၣ်ဒီး ကကပီၤထီၣ်ဝဲဒၣ်ပှၤလၢနခိၣ်နဃၢၤ, နကမၤစၢၤဘၣ်ပှၤလၢနခိၣ်နဃၢၤ, ဒီးနတၢ်အိၣ်မူန့ၣ်ကဖျါသံကစဲးဖျါလါဟ့ဝဲဒၣ်န့ၣ်လီၤ. တၢ်ကတိၤလၢခံန့ၣ်မ့ၢ်ဝဲဒၣ် လံာ်ထါစံးထီၣ်ပတြၢၤ 125 ဆၢဖိ 1 န့ၣ်, နမ့ၢ်ဖးဒီးဒီးကဟ့ၣ်နၤတၢ်သူၣ်ခုသးခု နကအိၣ်ဂၢၢ်ဆိးကျၢၤလၢကစၢ်ယွၤအတၢ်အဲၣ်ပူၤ နတဟူးတဝးဘၣ်. ဒီးယသ့ၣ်နီၣ်က့ၤလၢ 2014 န့ၣ်, 2014 န့ၣ် သီသီန့ၣ်သရၣ်ဒိၣ် ဟ့ၣ်ဂံၢ်ဟ့ၣ်ဘါဒီး အဝဲနံၣ်ထီၣ်သီမး လၢပဘါယွၤလၢကျဲနဲၣ်လဲၣ်လၢ ဘ့စံမဲၣ်န့ၣ် တဲဝဲဒၣ် ပကလီၤဂာ်ဝဲဒၣ် သကွံ ခီပညီနံၣ်သီလါသီအံၤန့ၣ် ပကလီၤဂာ်ဝဲဒၣ် သကွံထူၣ်တထူၣ်လၢအိၣ်ဆၢ ခီပညီသူၣ်လီၤအသးဂၢၢ်ဂၢၢ်ကျၢၤကျၢၤဒီး အဖိသ့ၣ်တဖၣ်န့ၣ် ကဝးတရံးအီၤလီၤ. တုၤခဲန့ၣ် ယတသးပ့ၤနီၣ်ဒံးဘၣ် ယသ့ၣ်နီၣ်သရၣ်အတၢ်စံၣ်တဲၤတဲလီၤတယုၢ်န့ၣ်လီၤ. ဒီးယတိၢ်န့ၢ်ဃာ်. အဃိသတးန့ၣ်ဒီး နမ့ၢ်သူၣ်လီၤနတၢ်အိၣ်မူဂၢၢ်ဂၢၢ်ကျၢၤကျၢၤလၢကစၢ်ယွၤအပူၤန့ၣ်ဒီး နမ့ၢ်သန့ၤနသးလၢအီၤန့ၣ်ဒီး နကဘၣ်ဆိၣ်ဂ့ၤထီဘိ, ဒီးနဖိမုၣ်ဖိခွါသ့ၣ်တဖၣ်ကဘၣ်ဆိၣ်ဂ့ၤပိာ်နခံ, ဒီးနတၢ်အိၣ်ဖှိၣ်စ့ၢ်ကီးကဘၣ်ဆိၣ်ဂ့ၤန့ၣ်လီၤ. တနံၤညါအံၤတၢ်ဂ့ၢ်မိၢ်ပှၢ် လံာ်တၢ်နီၤဖးခံထံၣ်ဖိအသၢထံၣ်ဖိန့ၣ်လီၤ. နမ့ၢ်သန့ၤနသးလၢယွၤန့ၣ် နတၢ်အိၣ်မူကဘၣ်ဆိၣ်ဂ့ၤလီၤ. နမ့ၢ်သန့ၤနသးလၢယွၤန့ၣ် နတၢ်အိၣ်မူကသံကစဲးလီၤ. နမ့ၢ်သန့ၤနသးလၢယွၤန့ၣ်ဒီး နကစးထီၣ်တၢ်မၤဂ့ၤအသးန့ၣ်လီၤ. အဃိသတးန့ၣ်ဒီး ဖဲလၢနသန့ၤနသးလၢယွၤ ဖဲလၢနသံကစဲးအဆၢကတီၢ်န့ၣ်ဒီး ကဃ့လၤဒၣ်ဝဲဒီးကဂ့ၤဒၣ်ဝဲထီဘိ, ဒီးပှၤကထံၣ်စ့ၢ်ကီးနၤ, ဒီးပၢ်အလၤကပီၤကအိၣ်ဝဲဒၣ် ကအိၣ်ဖျါထီၣ်စ့ၢ်ကီးဝဲဒၣ်လၢနပူၤန့ၣ်လီၤ. မ်ကစၢ်ဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤပဝဲကိးနီၢ်ဂၤဒဲး, ဒီးဆိၣ်ဂ့ၤလီၤဆီဒၣ်တၢ်မိၢ်သ့ၣ်တဖၣ် ပကမၤသကိးဘၣ်တၢ်ဆူမဲာ်ညါအါထီၣ်, ဒိၣ်ထီၣ်, ဆူၣ်ထီၣ်, မ့မ့ၢ်တၢ်ဆၢဂ့ၤဆၢဝါဒီးလၢတနံၤညါနီၤ. တၢ်ဘျုး.